ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တဘျီကဒီး ဒီပုၢ်ဝဲၢ်သ့ၣ် တဂီၤညါအံၤ ဟံးန့ၢ်တၢ်ကစီၣ်လၢ Matichon Online ကွဲးလီၤဝဲဒၣ်ခိၣ်တီတဲဝဲဒၣ် ทหารจับชายชาวจีน 20 ราย ลักลอบข้ามแม่น้ำเมย จากพื้นที่สแกมเมอร์ชเวโก๊กโก่ เข้ามาฝั่งไทย အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ် ယိၤသုးဖီၣ်ဝဲတရူးအဂၤ 20 ဟဲခီဃီၤဝဲဒၣ်သူမှဲကျိ ဟးထီၣ်ဝဲဒၣ်လၢ ရွှေကုက္ကို scammer အတၢ်လီၢ် ဟဲနုာ်ဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 23 2 2026 ဖဲဂီၤခီအနၣ်ရံၣ် 10 4 ပနံးန့ၣ်လီၤ. ပှၤတဒူၣ်အံၤဒုးနီၢ်ကီၢ်န့ၣ် အကစီၣ်ဟးထီၣ်ကိးမုၢ်နံၤပြးလဲၣ်, တၢ်မ့ၢ်တၢ်ဃီတတဲဂုာ်တံၤသကိးကိးဘျီဒဲးဘၣ်, မ့ၢ်တဲကိးမုၢ်နံၤအိၣ်ကိးမုၢ်နံၤ ဟဲခီဃီၤကိးမုၢ်နံၤဒဲးလီၤ. ဘၣ်ဘျီန့ၣ်ဒီး တရူးတမ့ၢ်ဘၣ်အိၣ်က့ၤ တၢ်သူဖံးတဒူၣ်န့ၣ် ပာ်က့ၤ, အတသူဖံးဘၣ်ဒီးပာ်က့ၤပာ်ကလုာ်ကလုာ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တနံၤညါအံၤ ဖဲ 23 2 2026 န့ၣ်ဒီး တဲဝဲဒၣ်လၢတၢ်အိၣ်သးလၢထံဆၢကီၢ်ဆၢ တၢ်ဟဲနုာ်ခီဟုၣ်ဝဲဒၣ်လၢယိၤကီၢ် လၢမဲဆီးတးကီၢ်ရ့ၣ်တကပၤအံၤန့ၣ် ကဲထီၣ်အသးထီဘိထီဘိလီၤ တဲဝဲဒၣ်. လီၤဆီဒၣ်တၢ် ပှၤလၢအမၤတၢ်လၢ scammer အတၢ်လီၢ် လၢတၢ်လီၢ်ကိးဝဲဒၣ် ရွှေကုက္ကို တခီတဝၢ်လိာ်သးဒီးသဝီယိၤအသဝီ บ้านวังแก้ว หมู่ที่ 2 ตำบลแม่ปะ อำเภอแม่สอด တဲဝဲဒၣ်သုဝဲသ့ၣ်တဖၣ်န့ၣ်ဒီး ဟးဃုကျဲလၢကဟဲခီဃီၤဝဲဒၣ်လၢယိၤကီၢ်တကပၤ တကတၢၢ်တကတးဘၣ် ဟဲခီဃီၤဝဲဒၣ်ရုၢ်ရုၢ်န့ၣ်လီၤ. တၢ်မ့ၢ်တၢ်ဃီမၤဝဲဒၣ်တနံၤတမီၢ်အံၤလီၤ. တနံၤအဂၤ 10 20, 10 20 ကိးမုၢ်နံၤဖးကလးလီၤ. မ့ၢ်လၢ ပှၤတထံၣ်ချုးဘၣ်ဒုးကအိၣ်တနီၤဒံး ယဆိကမိၣ် လၢပှၤထံၣ်ချုးဒီးအိၣ်က့ၤ, တနီၤနီၤန့ၣ် အဟးထီၣ်ဝဲဒၣ်အလွဲၢ်ဖျိတုၤလၢဘီကီး ကက့ၤကဒါက့ၤလၢ Cambodia ကီၢ်တကပၤန့ၣ် ပှၤဖီၣ်ချုးကဒါက့ၤလၢကီၢ်ဆၢလၢန့ၢ်ပာ်အိၣ်ဒီဒူၣ်က့ၤ, မ့မ့ၢ်လၢအံၤတဒူၣ်ဒီးပှၤဖီၣ်ချုးအီၤဖဲမဲဆီးအံၤလီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်တထီဘၣ် တဲဝဲဒၣ် ล่าสุด ทางทหารหน่วยเฉพาะกิจราชธรรมนูญ อำเภอแม่สอด จังหวัดตาก ได้จับกุมบุคคลต่างด้าวเป็นชายชาวจีน 20 คน တဲဝဲဒၣ်လၢ ဘၣ်တၢ်ဖီၣ်ချုးဝဲဒၣ်ပှၤတရူးအဂၤ 20 န့ၣ် ဘၣ်ဝဲဒၣ်ဖဲအသုဝဲ ဟဲခီဃီၤဝဲဒၣ်သူမှဲကျိအဖၢမုၢ်လီၤ. ဟဲနုာ်ဃီၤဝဲဒၣ်လၢယိၤသဝီ บ้านวังแก้ว အဃိသတးဒီးန့ၣ်ဒီး ဟဲပူကၠီၤဝဲဒၣ်ဒီးအထၢၣ်ဒီးအမိၢ်သ့ၣ်တဖၣ် ပှဲၤကလးကိးဒံကိးဂၤဒဲးလီၤ တဲဝဲ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်လၢပှၤအဂၤ 20 အကျါန့ၣ်ဒီး ပှၤဘၣ်မူဘၣ်ဒါသမံသမိးကးဝဲဒၣ် ဘၣ်ဃးဒီးအလံာ်အုၣ်သးအလံာ်အလဲၢ်မနုၤမတၤသ့ၣ်တဖၣ် အဂၤ 20 အကျါန့ၣ် အလံာ်လဲၢ်အိၣ်လွံၢ်ဂၤနၤဧၢ အလံာ်လဲၢ်အိၣ်လွံၢ်ဂၤ ဘၣ်ဆၣ်သနာ်က့ မ့မ့ၢ်လၢအဂုၤအဂၤန့ၣ်ဒီး အလံာ်တအိၣ်နီတဂၤဘၣ် တဲဝဲ. ဘၣ်ဆၣ် တခါဒံး ဟဲသးခီဖျိလၢ တဲဝဲဒၣ်ပှၤသ့ၣ်တဖၣ်အံၤ ခီဃီၤဝဲဒၣ်သူမှဲကျိဟဲဃီၤဝဲဒၣ်အံၤန့ၣ် မ့ၢ်တၢ်ကမၣ်လီၤ. မ့မ့ၢ်ပှၤလွံၢ်ဂၤလၢအအိၣ်ဒီးအလံာ်န့ၣ် အနီၢ်ကီၢ်န့ၣ်မ့ၢ်ဟဲခီဃီၤဘၣ်ဖုးဝဲဒၣ်လၢတိၤ လၢပှၤခီထီၣ်ခီလီၤကျဲ လၢအဖိးသဲစးန့ၣ်ဒုး ဘၣ်တဘၣ်ပှၤဖီၣ်အီၤတသ့ဘၣ်သ့, ဘၣ်ဆၣ်ခီဖျိလၢအသုဝဲသ့ၣ်တဖၣ်တခီဃီၤဝဲဒၣ်လၢတိၤဘၣ်န့ၣ် ဟဲကူဃီၤဝဲဒၣ်ထံဒီဒူၣ်ဒီထၢအဂၤ 20 ခဲလၢာ်န့ၣ်ဒီး မ့ၢ်ဝဲဒၣ်တၢ်ကမၣ်ခဲလၢာ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် เป็นคนต่างด้าว อยู่ในราชอาณาจักร โดยไม่ได้รับอนุญาต မ့ၢ်ပှၤလၢအကီၢ်ကၠီၣ်တဲၣ်အလံာ်လဲၢ်တအိၣ်ဘၣ် ဟဲနုာ်လီၤလၢယိၤကီၢ်လၢတဒိးန့ၢ်ဘၣ် တၢ်ခွဲးတၢ်ယာ်ဘၣ် အဃိသတးဒီးန့ၣ်ဒီး ဘၣ်တၢ်ဖီၣ်အသုဝဲသ့ၣ်တဖၣ်ခဲလၢာ် ဒီးဘၣ်တၢ်လဲၤဆှၢအသုဝဲသ့ၣ်တဖၣ် လၢမဲဆီးပၢၤကီၢ်ရူၢ် ဒ်သိးဒီးပှၤက လိာ်ဘၢလိာ်ကွီၢ်အီၤဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကဲထီၣ်ကဒီးအသး လၢအဝဲမဲဆီး ထံဆၢကီၢ်ဆၢ ပှၤဟဲခီဃီၤဝဲဒၣ် လီၤဆီဒၣ်တၢ်ပှၤ scammer သ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်အံၤ ပှၤအိၣ်တ့ၢ်ဒံးဂီၢ်မုၢ်ဂီၢ်ပၤဒံး အိၣ်တ့ၢ်ဒီဒူၣ်ဒံး မ့ၢ်ခီဃီၤဘၣ် ယဆိကမိၣ်သး အကမၤတၢ်ယံာ်ယံာ်လီၤ. ကတၢၢ်ကတၢၢ်ပှဲၤနံၣ်လဲၣ်ဒုးပတဲတသ့ဘၣ်. ဖဲလၢ scammer လၢကညီကီၢ်တပၤမ့ၢ်အိၣ်ဒံးသၢပျၢၤန့ၣ်ဒီး ပှၤသ့ၣ်တဖၣ်ကကူထီၣ်ကူလီၤထံကကါအံၤဒံးဒၣ်တၢ်လီၤ ယဆိကမိၣ် အတလၢာ်အတကၠီဘၣ်. ဒီး ဖဲပှၤမၤဃံးထီၣ်တၢ်တဘျီန့ၣ်ဒီး မၤသးသူမှဲကၢၢ်ခိၣ်န့ၣ် အလီၤကယၤယံာ်တစဲးဖိ မၤဝ့ၤမၤဝီၤဒီး အလီၢ်အကျဲက့ၤ အိၣ်ကဒါလၢတၢ်ကိးပူၤတစဲးကဒီး ဒီးတၢ်နမၤဘၣ်ဝဲသ့ၣ်ဧါ. အဝဲန့ၣ် နဖီၣ်ဘၣ်ဒီယုၢ်အဝဲန့ၣ် တၢ်အဃိသတးဒီး အဝဲ စွန်ထံ လံထီကူ ပှၤမၤတၢ်ကစီၣ်သးပှၢ်တဂၤ အဝဲတဲဝဲဒၣ် တၢ်လၢ ပၢၤကီၢ်ခိၣ်မး တဂၤလၢ်လၢ်မ့ၢ်ဂ့ၤ မ့ၢ်ဟဲလီၤဘၣ်မူဒါလၢမဲဆီးန့ၣ် ပှၤသးခုဒဲစုလဲၣ်ကိးတဲဝဲဒၣ် ဘၣ်မတၤလဲၣ် ပှၤသ့ၣ်တဖၣ်အံၤအီၣ်ဘၣ်ကျိၣ်အီၣ်ဘၣ်စ့အကျဲအိၣ်တဲဝဲ, ဒီး scammer သ့ၣ်တဖၣ်တရံးဝဲတရံးဝီၤ ပှၤဟဲဒုးအီၣ်ခိၣ်ဖးလါဆှီ မးမးလီၤ. ဘၣ်ဘျီပှၤဟဲခီထီၣ်ခီလီၤန့ၣ်ဒီး မၤသးဒ်သိးဒီးတထံၣ်တသ့ဘၣ်အိၣ်က့ၤ, လၢဖီၣ်ဝဲဒၣ်ချုးသ့ၣ်တဖၣ်န့ၣ်ဒီး မၤဝဲဒၣ်ညီညီဖိကကန့ၣ်မး အပှၤ အဃိသတးန့ၣ် ဟဲကဲပၢၤကီၢ်ခိၣ်မုာ်တပှၢ်တဲဝဲဒၣ်မဲဆီးပူၤန့ၣ် တဂၤဂၤဘၣ်သးဟဲ တဂၤဂၤဘၣ်သးဟဲလဲၣ်, အီၣ်ဘၣ်ကျိၣ်စ့တလါလါတစှၤဘၣ်, နီၢ်ကီၢ်န့ၣ် တမ့ၢ်ထဲပၢၤကီၢ်ဘၣ်, လၢဃုာ်ဒီး ပဒိၣ်ပပှၢ်ပှၤဘၣ်မူဘၣ်ဒါ ဒီဒူၣ်ဒံး လၢအီၣ်ဘၣ်ကျိၣ်အီၣ်ဘၣ်စ့လၢ scammer သ့ၣ်တဖၣ်အံၤန့ၣ်, အဃိသတးဒီးန့ၣ်ဒီး အါစုအါဘျီပထံၣ်ဘၣ်လၢ တၢ်မူးတၢ်ရၤမ့ၢ်ကဲထီၣ် ပှၤမ့ၢ်စံးအၢစံးသီယိၤဒီးကၢ်လီၤ, ပှၤလဲၤခီဃီၤသုတထံၣ်, တၢ်ဟဲခီအိၣ်လၢယိၤကီၢ်ပှၤလဲၤခီဃီၤဒီးသုတထံၣ်ဒီးမ့ၢ်ကၢ်လီၤခီလီၤ ဘၣ်ဘျီန့ၣ် တၢ်ဂ့ၢ်တၢ်ကျိၤကဲသးကန့ၣ်န့ၣ် ပထံၣ်ဘၣ်ထီဘိလီၤမး. အဃိသတးဒီး နနီၢ်ကီၢ်န့ၣ် နမ့ၢ်မၤဃံးတပှၢ်ကတၢၢ်န့ၣ် နထံဆၢကီၢ်ဆၢ ပှၤလဲၤခီလီၤဝဲန့ၣ်နာ်က့ဒုး ယဆိကမိၣ်သးလၢအစှၤလီၤမး ဘၣ်ဆၣ်နာ်က့ဒီး ခဲခါအံၤလီၤဂာ်ဘၣ်ယၤလၢ အလီၢ်အကျဲအိၣ်ဒၣ်ဝဲလီၤလီၤဆီဆီလီၤ. တၢ်လီၢ်တတီၤန့ၣ် ပှၤလဲၤဝဲနုာ်ဖဲန့ၣ်န့ၣ် ပှၤလဲၤခီဂီၤမးမးလီၤ. ပလံၤယဲၢ်သးတထံၣ်နီတဘျီဘၣ် တၢ်န့ၣ်မၤသးကကန့ၣ်မး အီၣ်ကဘျံးအီၣ်ကဘျၣ်ဆၣ်, အဃိသတးဒီးန့ၣ် တၢ်သံလၢာ်နီၢ်ခီၣ်ဝဲလဲၣ်, အသံတလၢာ်ဘၣ်, အတတဲာ်နီတဘျီဘၣ်, အဃၣ်တသံဘၣ်. ဒုးသ့ၣ်ညါတမူတကိးထဲအံၤလီၤ တၢ်ဘျုး.